အခါအံၤဒီး တကျဲစံးယအိၣ်လံနီၤ, နဟဲဒီးဟဲ နမ့ၢ်တဟဲဒီးနကသံဧၢ, ပှၤဆၢတိၢ်ရ့ၣ်လီၤ, အမဲာ်ဘီဒံးဒီး အီၣ်သၣ်, နနံၣ်နမဲာ်ကါ, နမ့ၢ်အိၣ်ပှဲၤထးလီၤမး, ပှဲၤထး, ဘၣ်ကိၢ်ဘၣ် ပဝဲ, ခွါဒိၣ်ဧၢ နဝဲၢ်ယၤဝံၤမးနက့ၤ, ခွါဒိၣ်ဒၣ်, အဝဲက့ၤသဒၣ်လီၤမၢ်ပ့ၤဒီးခွါဒိၣ်ဒၣ်, ခဲအံၤနဘၣ်သ့ၣ်ဟဲလိၤလီၤ, ဝဲဘီ, ခွါဒိၣ်, လီၤမၢ်သဒၣ်လၢကၠီဒီး သးဒ်ဝဲက့နၤ, ကၠီပှၢ်, ပသကိးလီၤလံ, ကၠီပှၢ်နမၤတဘၣ်လၢ တုၤလၢကီၢ်ချၢလံလီၤမ့ၢ်ဧါ, ဒဲဖီနဘျီကီး, နီတဘျီဘၣ်, ဆိဖဲန့ၣ်, ခီဒၢန့ၣ် ဆဲးဆိဝဲ, တမ့ၢ်ဟီဖု, ဖုဝဲယၤ, ယမိၢ်န့ၣ် နကိးယလဲၤဘဲဘီဘၣ်, ယလဲၤနသ့ၣ်နီၣ်ဒီးဟဲလိာ်ဘီန့ၣ် ဆိဖဲန့ၣ်, ခီဒၢမုၢ်ဝဲ, ဘဲဘီ, တဘျုးအဲကစၢ်နိ တဲဝဲဒၣ်, တဘျုးအဲကစၢ်နိန့ၣ် က့ၤသံလံလၢဘီကီး, ဟဲ, ဝဲဒၣ် မ့ၢ်ပကွၢ်ပဂီၤဝံၤဒီး မ့ၢ်ပလဲၤကလံၤမ့ၢ်ကလဲၣ်,